ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးနီၤ, တနံၤညါအံၤဒုး အဝဲကဟဲတဲပၠးလီၤသုတၢ်ဂ့ၢ်တၢ်ကျိၤတစဲးဖိဒီးနီၤ, ဘၣ်ဃးဝဲဒၣ်လၢသုးက့တၢနီၤ ဒီးသုးက့ယဲၢ်အပူၤန့ၣ် ခဲတၢ်ဒုးဆူၣ်ထီၣ်ကဒါလီၤလံနီၤ ဒီပုၢ်ဒီဝဲၢ်နီၤ. ဘၣ်မနုၤဃိလၢတၢ်ဒုးဆူၣ်ထီၣ်န့ၣ် တၢ်ဒုးကဲထီၣ်ကိးမုၢ်နံၤန့ၣ် ပတဲဝဲသ့ဝဲဒၣ်န့ၣ်လီၤနီၤ. ဒီးတၢ်ကဲထီၣ်သးတနံၤညါအခီၣ်ထံးခီၣ်ဘိအီၤဒုးန့ၣ်နီၤ, ခီဖျိလၢအဝဲတၢ်ဂ့ၢ်ခိၣ်တီဒုးန့ၣ် တၢ်လၢယအဲၣ်ဒိးတဲန့ၣ် အကပၣ်ဃုာ်ဝဲသုးကဘၣ်ဃးလၢသုးက့တၢတကပၤနီၤ, ခီဖျိလၢ သီခါဆၢတၢ်ကစီၣ်အဃိနီၤ, သီခါဘၣ်ဝဲ ပယီၤဖီၣ်ဃံးအသီခါနီၤ, ပယီၤပာ်ဒ့ၣ်ပာ်ကမၣ်လၢသီခါနီၤ. တၢ်ဂ့ၢ်န့ၣ်ဟဲကဲထီၣ်သးဒ်အံၤနီၤ, ဒီပုၢ်ဝဲၢ်သ့ၣ်တဖၣ်နီၤ, ဖဲအဝဲတလၢၤကီၢ်စဲၣ်နီၤ, အဝဲသုးက့တၢဟီၣ်ကဝီၤနီၤ, သုးက့တၢဟီၣ်ကဝီၤ ဝဲဒၣ်တလၢၤကီၢ်စဲၣ်ဒီးသုးက့ယဲၢ်ဖၣ်ပူၣ်ဟီၣ်ကဝီၤသ့ၣ်တဖၣ်စ့ၢ်ကီး, အဝဲဒၣ်ပသ့ၣ်ညါဘၣ်လၢ အဝဲတၢ်ဒုးသ့ၣ်တဖၣ်ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်, ခီဖျိလၢပနၢ်ဟူဘၣ်စ့ၢ်ကီးနီၤ, တၢ်ဒုးသ့ၣ်တဖၣ်ကဲထီၣ်ဝဲ မ့ၣ်ပိၢ်တၢ်ဒုးမ့ၢ်ဂ့ၤ, ဒီးအဝဲဒၣ်တၢ်ထီၣ်သ့န့ၢ် တၢ်ထီၣ်မၤရှဲမၤပျီကွံာ်ဝဲဒၣ် ဒုၣ်ဒါဟီၣ်ကဝီၤသ့ၣ်တဖၣ်အသုးကလၢၤအလီၢ်, ဒီးပနၢ်ဟူဘၣ်ခဲအံၤခဲအံၤန့ၣ်စ့ၢ်ကီးတကးဘၣ်အမဲာ်ညါ, တၢ်ကစီၣ်လၢပလူၤပိာ်ထွဲအီၤတန့ၢ်ဘၣ်အမဲာ်ညါတကးဘၣ် တၢ်ဒုးကဲထီၣ်ဝဲကိးမုၢ်နံၤစ့ၢ်ကီး အိၣ်ဝဲဒၣ်စ့ၢ်ကီးလၢသုးက့တၢ သုးက့ယဲၢ်ဟီၣ်ကဝီၤပူၤဆူၣ်ဆူၣ်ကိၤကိၤလၢ ဆၢကတီၢ်ဒီးနၣ်ရံၣ်ခဲခဲအံၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်ဂ့ၢ်န့ၣ်စးထီၣ်သးဖဲဝဲဒၣ် အဝဲ 17 သီအနံၤန့ၣ်နီၤ, ပယီၤသုးလၢအအိၣ်ဝဲဒၣ်လၢအဝဲဒၣ် အဝဲ ဒူသထူၣ်ကီၢ်ရ့ၣ် ပနွဲၢ်ကျါနီၤ, ဒူသထူၣ်ကီၢ်ရ့ၣ်နီၤ, အဝဲကဲဝဲဒၣ်ဒူသထူၣ်ကီၢ်ရ့ၣ် ဒီးပတဲပသ့ၣ်ညါဝဲလၢဘံလ့ကီၢ်ဆၣ်ဖဲန့ၣ်နီၤ, ပယီၤသုးလၢအအိၣ်လၢပနွဲၢ်ကျါဒီးအဝဲဒၣ် ကဒီနံၤဖဲန့ၣ်နီၤ, ပယီၤသုးလၢအိၣ်လၢပနွဲၢ်ကျါဒီးကဒီနံၤအဘၢၣ်စၢၤဖဲန့ၣ်နီၤ, ဘၣ်တၢ်ထုးအဝဲသ့ၣ်ဒီးမ့ၣ်ပိၢ်နီၤ, ဒီးဘၣ်တၢ်နုာ်လီၤခးအဝဲသ့ၣ်လၢဂီၤသီသီနီၤ. ဆၢကတီၢ်ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးလၢအအိၣ်ဖဲတၢ်လီၢ်ဖဲန့ၣ်နီၤ, အဝဲသ့ၣ်အိၣ်ဝဲဒၣ်လၢ သီခါဖၠၣ်နီၤ, အိၣ်ဝဲဒၣ်လၢသီခါဖၠၣ်ဖဲတၢ်လီၢ်ဝဲန့ၣ် အိၣ်ဝဲဒၣ်လၢသီခါဖၠၣ်ဖဲပနွဲၢ်ကျါတၢ်လီၢ်ဖီၣ်ကဝီၤဖဲန့ၣ် ဒီးအိၣ်ဝဲဒၣ်လၢသီခါဖၠၣ်နီၤ. ဒီးပယီၤသုးလၢအအိၣ်ဝဲတၢ်လီၢ်ဖဲန့ၣ် မ့ၢ်ဝဲဒၣ် အပာ်ဖှိၣ်သးဒီး BGF လၢအမ့ၢ်ဝဲဒၣ် 114 ဖိမီၤဆံၣ်အစုဒုၣ်စုတီၤဖီလာ် အပှၤတနီၤ ဒီးပယီၤသုးလၢအဟဲထီၣ်လူၤစ့ၢ်ကီးသ့ၣ်တဖၣ်လၢအဝဲ လဲၤတဖျိက့ၤတဖျိဒံးဘၣ်သ့ၣ်တဖၣ်န့ၣ် ပာ်ဖှိၣ်သးဖဲတၢ်လီၢ်ဖဲန့ၣ် အိၣ်ဖဲဖၠၣ်ဖီလာ်ဖဲန့ၣ်, ဒီးပသ့ၣ်ညါဘၣ်လၢ 17 သီဂီၤခီ 5 နၣ်ရံၣ်အဆၢကတီၢ်န့ၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢ သုးရ့ၣ်ခံလဲၤနုာ်လီၤခးအဝဲသ့ၣ်ဖဲဖဲန့ၣ်ဒီး ဖဲတၢ်နုာ်လီၤခးအဝဲသ့ၣ်န့ၣ် ဘၣ်ဖဲဂီၤခီဖဲအဝဲသ့ၣ်ဆၢထၢၣ်ပျၢ်မဲာ်အဆၢကတီၢ် ဒီးအဝဲသ့ၣ်ကဖီတ့အီၤအဆၢကတီၢ်အဃိ ဘၣ်တၢ်နုာ်လီၤခးဒီး ဘၣ်တၢ်နုာ်လီၤထုးအီၤလၢမ့ၣ်ပိၢ်ဖဲန့ၣ်ဒီး ပသ့ၣ်ညါဘၣ်ဝဲလၢအဝဲသ့ၣ်သံဝဲဒၣ်ဃုဂၤ ဒီးဘၣ်ဒိဝဲဒၣ်အါအါဂီၢ်ဂီၢ်န့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်အဃိနီၤ, အဝဲသ့ၣ်သးတမံဝဲဒၣ်ဘၣ်ဒီး အဝဲသ့ၣ်ပာ်ဒ့ၣ်ပာ်ကမၣ်ဝဲလၢသီခါနီၤ, တဲဝဲလၢသီခါန့ၣ် ဟ့ၣ်တၢ်ကစီၣ်ဆူကီၢ်သူလ့ၤအိၣ်နီၤ, သနာ်က့ဒီးသီခါဒီး တမ့ၢ်လၢအဝဲကဟ့ၣ်တၢ်ကစီၣ်နီတမံၤဘၣ်, တၢ်ဘူၣ်တၢ်ဘါအလီၢ်ဒီး အဝဲသ့ၣ်ဟဲအိၣ်ဒီးန့ၣ်တမ့ၢ်အဝဲလၢသုးကလၢၤအလီၢ်ဘၣ်, ဟဲအိၣ်ဝဲလၢတၢ်ဘူၣ်တၢ်ဘါအလီၢ်ဒီး ခီဖျိလၢ တကြၢးတဘၣ်ဝဲလၢၤဘၣ် သဝီဖိသ့ၣ်တဖၣ်ထံၣ်ဝဲတဘၣ်လၢၤဘၣ်အဃိဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နုာ်လီၤခးဖဲန့ၣ်အဃိ ပသ့ၣ်ညါဘၣ်ဝဲဒၣ်လၢသံဝဲဒၣ်ဃုဂၤ ဒီးဘၣ်ဒိဝဲဒၣ်နးနးကလဲာ်န့ၣ်လီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢ တၢ်လီၢ်ဖဲဖဲန့ၣ်နီၤ, အဝဲဒၣ် တနံၤဃီဆၢကတီၢ်ဖဲန့ၣ်နီၤ, ဖဲမုၢ်ဃ့ၢ်လီၤ အဝဲဒၣ်မုၢ်ဃ့ၢ်လီၤဝဲဒၣ် 1 နၣ်ရံၣ်အဆၢကတီၢ်န့ၣ်နီၤ, အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ပကတဲဒ်ဒ်လဲၣ်နီၤ, 1 နၣ်ရံၣ်အဆၢကတီၢ်န့ၣ်နီၤ, ပယီၤသုးကဘီယူၤသ့ၣ်တဘ့ၣ်တဖၣ်နီၤ, အဝဲဟဲနုာ်လီၤ အဝဲဟဲနုာ်လီၤစၢ်တၢ်နီၤ, ဟဲနုာ်လီၤစၢ်တၢ်လၢဖၣ်ပူၣ် ဖဲဖဲအဝဲဒၣ်ပကတဲလၢဖၣ်ပူၣ်ဝဲလဲၣ် လၢအဝဲကဲဝဲဒၣ် ဘံလ့ကီၢ်ဆၣ်ဖဲဖဲဒီး မဟါကပသ့ၣ်ညါဘၣ်လၢ အဝဲမဲၣ်ပြ့ၤခံနီၤ, မဲၣ်ပြ့ၤခံသုးကလၢၤတၢ်လီၢ်န့ၣ်နီၤ, ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နုာ်လီၤရှဲမၤပျီက့ၤဝဲဒၣ်ဝံၤလံအဃိဒီး ပသ့ၣ်ညါဘၣ်လၢပယီၤကဘီယူၤဟဲနုာ်လီၤစၢ်တၢ်ဖဲန့ၣ်တဘ့ၣ်စ့ၢ်ကီး ဒီးသဝီဖိလၢဟီၣ်ကဝီၤသ့ၣ်တဖၣ်န့ၣ် ဟးထံၣ်ဝဲဒၣ်စ့ၢ်ကီးနီၤ, ကဘီယူၤဟးစၢ်ကွၢ်တၢ်ဖဲန့ၣ်အိၣ်ဝဲတဘ့ၣ်စ့ၢ်ကီး ဒီးတကးဘၣ်အမဲာ်ညါန့ၣ်နီၤ, ပသ့ၣ်ညါဘၣ်စ့ၢ်ကီးလၢ တနံၤဃီဖဲန့ၣ် ဘၣ်ဝဲဒၣ်ဖဲမုၢ်ဃ့ၢ်လီၤ 4 နၣ်ရံၣ်အဆၢကတီၢ်န့ၣ်နီၤ, အဝဲဒၣ် ဒီးယၤကၠဲၣ်တူၤယွ့ဟီၣ်ကဝီၤနီၤ, လၢသုးက့တၢဂၢၢ်ပၤန့ၣ် ဖဲဒီးယၤကၠဲၣ်တူၤယွ့ဟီၣ်ကဝီၤဖဲန့ၣ်နီၤ, ပသ့ၣ်ညါဘၣ်လၢပယီၤသုးကါလၢအဟဲတီထီၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ဟဲတီထီၣ်ဝဲဒၣ်ကါဃုခိၣ်, ဒီးခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢသုးရ့ၣ်ခံအပှၤသ့ၣ်တဖၣ်နုာ်လီၤစဲးပြဲးခးအီၤဒီးထုးအီၤလၢမ့ၣ်ပိၢ်အဃိ ပသ့ၣ်ညါဘၣ်ဝဲဒၣ်လၢကါန့ၣ် ဟးဂီၤက့ၤဝဲဒၣ်တခိၣ်, လီၤလီၤကရဲက့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. လၢတၢ်န့ၣ်အံၤအဖီခိၣ်အဃိနီၤ, ပသ့ၣ်ညါဘၣ်စ့ၢ်ကီးလၢ တနံၤဃီဖဲဖဲန့ၣ် တၢ်ဒုးစဲးတဲာ်ကဲထီၣ်ဝဲဒၣ်လၢတၢ်လီၢ်အါတီၤအပူၤ, ဒ်ပသ့ၣ်ညါဝဲဒၣ်ဘံလ့ကီၢ်ဆၣ်အပူၤမ့ၢ်ဂ့ၤ, ဒူသထူၣ်ကီၢ်ရ့ၣ်အပူၤမ့ၢ်ဂ့ၤ, ဒီးလၢသုးက့ယဲၢ်ဟီၣ်ကဝီၤအပူၤမ့ၢ်ဂ့ၤ, မဲၣ်ပြ့ၤဟီၣ်ကဝီၤအပူၤ ဒီးဖၣ်ပူၣ်ဟီၣ်ကဝီၤအပူၤသ့ၣ်တဖၣ်စ့ၢ်ကီး တၢ်ဒုးစဲးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဒ်န့ၣ်အသိးတကးဘၣ်အမဲာ်ညါန့ၣ် ဖဲအဝဲဒၣ် 17 သီအနံၤန့ၣ်နီၤ, ဖဲ 17 သီအနံၤန့ၣ် ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ အဝဲဒၣ်ပယီၤသုးလၢအအိၣ်လၢမဲၢ်ခါထၣ်တကပၤန့ၣ်နီၤ, အဝဲသ့ၣ်ပထံၣ်ဘၣ်ဝဲသ့ၣ်ညါတချုးဝဲဒၣ်လၢသဝီဖိတဂၤနီၤ, အဝဲအိၣ်လၢကညီကီၢ် ဝဲယိၤကီၢ်သဝီတကပၤ အဝဲအိၣ်ဝဲဒၣ်လၢ အဝဲဒၣ် သွီလဲၤထၣ်န့ၣ်နီၤ အဝဲလဲၤဆှၢန့ၢ်ပယီၤတၢ်အီၣ်နီၤ, လဲၤထီၣ်ဆှၢန့ၢ်ပယီၤတၢ်အီၣ်ဖဲအဝဲဒၣ်မဲၢ်ခးတၢ်စခါန့ၣ်နီၤ ခီဖျိလၢပယီၤသုးသ့ၣ်တဖၣ်န့ၣ် တၢ်အီၣ်ကတံာ်ကတိၤထီသးလံအဃိ ဃ့ထီၣ်ဝဲလၢတလါပှၤကဆှၢန့ၢ်အီၤခံဘျီ သနာ်က့ပှၤတမၤပှၤတဆှၢန့ၢ်အီၤဘၣ်, ဒီးဃ့ထီၣ်ဝဲပှၤကဆှၢန့ၢ်အီၤတဘျီ ဘၣ်ဆၣ်သနာ်က့ပှၤတဆှၢန့ၢ်အီၤဘၣ် ခီဖျိလၢဘၣ်မနုၤအဃိလဲၣ်န့ၣ်နီၤ ဖဲ 2021 အပူၤကွံာ်န့ၣ် ခီဖျိလၢတၢ်ထီၣ်ဒုးဒီးအဝဲသ့ၣ်ခးလီၤကျိပှၤဒိၣ်သ့ၣ်တဖၣ်လီၤတဲာ်ဝဲဒၣ်ဆူကညီကီၢ်စဲၣ် လီၤတဲာ်ဝဲဒၣ်ဆူယိၤကီၢ်တပၤအဃိနီၤ ကညီဒူသဝီလၢဟီၣ်ကဝီၤဖဲန့ၣ်သ့ၣ်တဖၣ်တအဲၣ်ဒိးဝဲစ့ၢ်ကီးဘၣ်, ဒီးတအဲၣ်ဒိးမၤဃုာ်မၤဂီၢ်ဝဲဒၣ်ပယီၤစ့ၢ်ကီးဘၣ် သနာ်က့ပသ့ၣ်ညါထွဲတၢ်ဂ့ၢ်အံၤနီၤ ပှၤလၢလဲၤဆှၢတဂၤန့ၣ်နီၤ အဝဲလဲၤဆှၢဝဲလၢချံနီၤ သနာ်က့ကၠီၤသူကၠီဝါန့ၣ် တၢ်တကွဲးဖျါမံၤဘၣ် သနာ်က့ဟီၣ်ကဝီၤဒူသဝီဖိဖဲအိၣ်ဖဲ ထီလဲၤထၣ်သဝီထံၣ်ချုးဝဲဒၣ်နီၤ လဲၤကၠီၤဝဲဒၣ်တၢ်လၢလဲၤကၠီၤဝဲသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ဆီနီၤ ဒီးဆီဒံၣ် ညၣ်ဒၢ သိ အံသၣ် ဒီး တၢ်အဂုၤအဂၤတဖၣ်ဒီးပဲဒီးဃုသးသ့ၣ်တဖၣ်နီၤ ဒီးတၢ်အါမံၤနီၤ အဝဲလဲၤကၠီၤန့ၢ်ဝဲလၢပယီၤအိၣ်တပၤနီၤ ခီဖျိလၢပယီၤသ့ၣ်တဖၣ်န့ၣ် အိၣ်လၢတၢ်လီၢ်ဖဲန့ၣ် လီၤဒိသၣ်ဝံၤဒီးတၢ်အီၣ်တၢ်အီလါလဲသ့ၣ်တဖၣ်တတုၤလၢၤဘၣ် ဘၣ်တၢ်ပံးအီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဃိနီၤ ဒ်န့ၣ်အသိးစ့ၢ်ကီး အဝဲသ့ၣ်ဃ့ထီၣ်တၢ်အီၣ်လၢကဟဲလၢဖၣ်ပူၣ်ကျဲသနာ်က့ တၢ်မၤတံာ်တာ်အီၤဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢကျဲမုၢ်လၢတၢ်ကလုာ်ကလုာ်အဖီခိၣ်အဃိနီၤ အဝဲသ့ၣ်လီၤဒိသၣ်ဝံၤဒိၣ်ထီၣ်ရုရုလီၤနီၤ ဒ်န့ၣ်အဝဲ အဃိသတးဒီးပသ့ၣ်ညါဘၣ်စ့ၢ်ကီးဝဲဒၣ်လၢပှၤလၢလဲၤဆှၢန့ၢ်အီၤတၢ်အီၣ်ဒီးအိၣ်ဒီးယဲ တၢ်အဂၤတၢ်အါမံၤလီၤနီၤ ဒီပုၢ်ဝဲၢ်ပမၤတဘၣ်ဘၣ် သနာ်က့ဒီးဒ်န့ၣ်အသိးနီၤ ဒ်တဲတ့ၢ်ဝဲအသိးဒီး တၢ်ဒုးဒုးစဲးကဲထီၣ်ဒၣ်ဒိၣ် တၢ်ဒုးဆူၣ်ထီၣ်ဒၣ်ဝဲလၢသုးက့တၢဟီၣ်ကဝီၤနီၤ ခီဖျိလၢတၢ်ဒုး ပယီၤသုးသ့ၣ်တဖၣ်ဟဲအါရုရု တစးလီၤဘၣ်အမဲာ်ညါ ဒီးပယီၤသုးသ့ၣ်တဖၣ်န့ၣ် ဟဲနုာ်လီၤအါထီၣ်ရုရုအဃိဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ်ခံနုာ်လီၤခးဝဲ ဒီးပသ့ၣ်ညါဘၣ်ဝဲဒၣ်လၢပနွဲၣ်ကျါဒီးအဝဲဒၣ်ကဒီးကံဖဲဖဲန့ၣ်ဒီး အဝဲသ့ၣ်သံဝဲဒၣ်ဖဲဖဲန့ၣ် ဃုဂၤလၢဂီၤခီဂီၤသီသီနီၤ ဂဲၤဆၢထၢၣ်ပျၢ်မဲာ်ဖီအီၣ်ဖီနါဆၢကတီၢ်နီၤ အဃိဒီးပာ်ဒ့ၣ်ပာ်ကမၣ်ဝဲလၢသီခါနီၤ BGF ဒီးပယီၤသ့ၣ်တဖၣ်န့ၣ် BGF လၢအိၣ်ဖဲန့ၣ်မ့ၢ်ဝဲဒၣ်တၢဝဲတၢလွံၢ်အပှၤ ဗိုလ်မှူးကြီးအပှၤ ဒီးပာ်ဒ့ၣ်ပာ်ကမၣ်ဝဲဒၣ်လၢသီခါ အတၢ်ကမၣ်ဃိဖီၣ်ဃာ်သီခါ ဒီးသ့ဝဲ phone သ့ၣ်တဖၣ်ခဲလၢာ် ဒီးတမၢသီခါဟးထီၣ်လၢဖၠၣ်ကရၢၢ်ဖၠၣ်ကျၢၤဘၣ် မၢဝဲဖၠၣ်ကရၢၢ်ပူၤန့ၣ်လီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢနံၤဝဲန့ၣ်စ့ၢ်ကီးနီၤ 17 သီနံၤန့ၣ် ဖဲမုၢ်ဃ့ၢ်လီၤဟါလီၤခီ အဝဲတနၣ်ရံၣ်န့ၣ် ပယီၤသုးကဘီဒီးလဲၤလီၤစၢ်ကွၢ်တၢ် ဖဲမဟါကဖဲ တၢ်သုးကလၢၤအလီၢ် ပယီၤသုးဒီး BGF တၢ်လီၢ်ဖဲဖဲလၢအမ့ၢ်ဝဲမဲၣ်ပြ့ၤခံတၢ်လီၢ်န့ၣ် အဝဲသ့ၣ်လဲၤစၢ်လၢကဘီယူၤ ဒီးအဝဲသၢပတီၢ်တပတီၢ်န့ၣ်မ့ၢ်ဝဲဖဲမုၢ်ဃ့ၢ်လီၤ 3 နၣ်ရံၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်ခံ လဲၤနုာ်လီၤထုးပယီၤဒီးမ့ၣ်ပိၢ်ဖဲဖဲပယီၤသုးလၢအဝဲကဟဲထီၣ်ဝဲဒၣ်လၢ ကိးဝဲဒၣ်လၢအဝဲ ကိးယၤက့တူယွ့တၢ်လီၢ်ဖဲဖဲန့ၣ်နီၤ ဒီးအဝဲမ့ၢ်ဝဲဒၣ်ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နုာ်လီၤ အဝဲနုာ်လီၤထုးအဝဲသ့ၣ်ဒီးမ့ၣ်ပိၢ် ခီဖျိလၢပယီၤသုးတဖုအံၤနီၤ ကဟဲထီၣ်ဝဲဒၣ်လၢတၢ်လီၢ်အါတီၤ ဒီးကဟဲထီၣ်ဝဲဒၣ် ဆှၢထီၣ်ဝဲဒၣ်တၢ်ဖိတၢ်လံၤအါကလုာ်အါမံၤအဃိ လၢတၢ်ဖိတၢ်လံၤအကလုာ်အါမံၤဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ထုးအီၤဒီးမ့ၣ်ပိၢ်အဃိ အကါဟးဂီၤဝဲတခိၣ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးန့ၣ်လီၤ. အဃိန့ၣ်တနံၤညါတၢ်ကစီၣ်အဂုၤအဂၤတအိၣ်နီတမံၤဘၣ် အိၣ်ဒၣ်လၢတၢ်ဆှၢထီၣ်န့ၢ်ပယီၤသုးတၢ်အီၣ်လၢသီလဲၤထၣ် ပယီၤသုးလီၤဒိသၣ်ဝံၤတဖၣ်ဒီး ပှၤလၢသူၣ်ကညီၤသးကညီၤဒီးအိၣ်ယဲ လဲၤဆှၢန့ၢ်အီၤတၢ်အီၣ်နီၤ တဆံးတက့ၢ်ဒီးအိၣ်ဝဲစ့ၢ်ကီးနီၤ. အဃိတၢ်ဒီး ဒ်အဒ်လဲၣ်ဂ့ၤ ပကလူၤဘၣ်လူၤဃု ပကလူၤဃုထံအါထီၣ်သ့ၣ်ညါ ဒီးပကဘၣ်လူၤတြီဝဲပယီၤသုးသ့ၣ်တဖၣ်တၢ်ဟူးတၢ်ဂဲၤအကျဲကလုာ်ကလုာ် လၢပကဘၣ်မၤထီဒါဝဲ ပှၤလၢဟဲမၤထီဒါပပှၤကလုာ်န့ၣ် ပဘၣ်မူဒါအိၣ်လၢသနၢၣ်လၢအလီၢ်သ့ လၢပကွၢ်စိကွၢ်ဖျါဒီး ပကဘၣ်ဂုာ်ကျဲးစၢးလၢတၢ်သ့တၢ်ဘၣ်အိၣ်ဒီးပှၤဖဲတဆံးတက့ၢ်န့ၣ်လီၤ. တၢ်ဘျုးတနံၤညါအံၤ တၢ်ကစီၣ်တၢ်ကတိၤအဂၤတအိၣ်လၢၤဘၣ်နီၤ အိၣ်ဒၣ်ထဲလီၤ. Okay အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤလၢသုမ့ၢ်တၢ်ဆၢဂ့ၤသုလၢနံၣ်သီလါသီလၢဟဲ ခီဖျိတနံၣ် ဝံၤတနံၣ် မ်သုတၢ်အိၣ်မူတစိၢ်အပူၤန့ၣ်တက့ၢ်နီၤ. Okay တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး bye bye.